ဂီၤလၢအဂ့ၤ ဒီပုၢ်ဒီဝဲၢ်တံၤဖိသကိးဖိသ့ၣ်တဖၣ် ကိးဒံကိးဂၤ ဒီပုၢ်ဒီဝဲၢ်တံၤလဲၤတံၤခိၣ်ဒီး ယတဲအီၤဖီခိၣ်တခါ မၤန့ၢ်အမ့ၢ်ဖုၣ်ကဲဖိဝဲ ဘၣ်တံၤဝဲတဘူၣ်ဘၣ် သးအုးဝဲမ့ၢ်တံၤမ့ၢ်ဖုၣ်အီၤအလံၤကဖျါထီၣ် အဝဲပာ်တ့ၢ်န့ၢ်ကယၤခါဒီး တၢ်ဂၢၢ်ခါယဲအံၤဒီး မၤဝဲသးယကါအံၤန့ၣ် ဒီးပုၢ်ခိၣ်တမုာ်ကိးမုာ်ဂီၤက့ၤ ဖျါဝဲမရံမရိးကကါအံၤ ဒီပုၢ်ဝဲၢ်သ့ၣ် တဂီၤညါအံၤ ယဟံးန့ၢ်တၢ်ကစီၣ်လၢ ช่องเจ็ดสี အတၢ်ကစီၣ်တခါ အဝဲကွဲးလီၤဝဲဒၣ်ဘၣ်ဃးဒီးပှၤကီၢ်ပယီၤဖိလီၤ လၢအမၤတၢ်လၢယိၤကီၢ်န့ၣ်ဒီး တၢ်အ့ၣ်လိာ်ဆိးက့လိာ်ကဲထီၣ်အဂ့ၢ်အကျိၤ ဘၣ်ဃးလၢပိာ်မုၣ်ပိာ်မၢၤအဂ့ၢ်နၤဧၢ ช่องเจ็ด ကွဲးလီၤဝဲဒၣ်တၢ်ကစီၣ်တခါအံၤအခိၣ်တီတဲဝဲဒၣ် ဝံသးစူၤ တဲဝဲဒၣ်လၢ หนุ่มเมียนมามาหาแฟนสาวชาวเมียนมาครั้งแรก ซึ่งแฟนสาวเป็นลูกจ้างร้านก๋วยเตี๋ยว ก่อนถูกลูกค้าหนุ่มใช้มีดฟันอาการสาหัส အဝဲန့ၣ်မ့ၢ်တၢ်ကစီၣ်အခိၣ်တီ တဲဝဲဒၣ်လၢ ကီၢ်ပယီၤခွါတဂၤ လဲၤဟးအိၣ်ဝဲဒၣ်အတၢ်အဲၣ်တီမုၣ် မ့ၢ်စ့ၢ်ကီးဝဲဒၣ်ကီၢ်ပယီၤမုၣ်လီၤ တဲဝဲ တိလိာ်သးတိခိၣ်ကတၢၢ်တဘျီယါဒီး တဲဝဲ ကကဲထီၣ်မးလၢတၢ်အဲၣ်တၢ်ကွံတၢ်ဃူတၢ်ဖိးတၢ်မုာ်တၢ်ခုၣ်မ့ၢ်ဝဲလဲၣ် တဲဝဲ ပှၤပိာ်ခွါအိၣ်လၢတၢ်ကပၤတဂၤ မ့ၢ်အဘၣ်မတၤဒုးလဲၤသ့ၣ်ညါဘၣ် အဝဲဟဲဝၢ်လီၤကျီဝဲဒၣ်တၢ်ပိာ်ခွါတဂၤန့ၣ် တဃဲၤန့ၣ် တၢ်ဘူးကသံဃီဒီး အဃိသတးဒီးန့ၣ်ဒီး အဝဲန့ၣ်မ့ၢ်ဝဲဒၣ်တၢ်ကစီၣ်အခိၣ်တီန့ၣ်လီၤ. တၢ်ကစီၣ်န့ၣ်ကွဲးလီၤဝဲဒၣ်ဖဲ 13 1 2026 ဖဲဂီၤခီ 7 နၣ်ရံၣ် 31 မံးနံးန့ၣ်လီၤ. တၢ်တခါအံၤမ့ၢ်ကဲထီၣ်သးကလဲၤသ့ၣ်ညါဘၣ် လဲၤအိၣ်တၢ်အဲၣ်တီဒီး ပှၤပိာ်ခွါလၢတသ့ၣ်ခီၣ်သ့ၣ်ညါလိာ်သးဘၣ်တဂၤ ဟဲကျီဝဲဒၣ်အီၤန့ၣ် ပှၤယကဖးဒီးအတၢ်ကစီၣ်တၢ်နးတချုးဒီး လၢကသံတမံၤအိၣ်တၢ်တခါအံၤ ပှၤလဲၤလီၤသီတဘျုးတီၤညါဒီး ဝံၤဘျီန့ၣ် တၢ်ကစီၣ်န့ၣ် ကွဲးဝဲဒၣ်ကကါအံၤ တၢ်ဂ့ၢ်န့ၣ်ကဲထီၣ်ဝဲဒၣ်အသးဖဲမနၤတကွၢ်မုၢ် အမံးနံး 30 အခီပညီ 12 နၣ်ရံၣ်မံးနံး 30 ဖဲမနၤ နုာ်လီၤဝဲဒၣ်လၢ 13 သီအပူၤလံ. တၢ်ကစီၣ်န့ၣ် တဲဝဲဒၣ်ကကါအံၤ ပှၤလၢအမၤစၢၤတၢ်န့ၣ်ဒီး ဒိးန့ၢ်ဘၣ်ဝဲဒၣ်တၢ်ကစီၣ်လၢပှၤဘၣ်တၢ်ကျီလၢဃဲၤတဂၤ တၢ်လီၢ်တၢ်ကျဲန့ၣ် ကိးဝဲဒၣ် ซอยกิ่งแก้ว 41 ตำบลราชาเทวะ อำเภอบางพลี จังหวัดสมุทรปราการ အဘူးလိာ်သးဒီး สุวรรณภูมิ Airport န့ၣ်လီၤ. တၢ်တခွံၣ်တၢ်တခီၣ်န့ၣ် အဃိသတးဒီးန့ၣ်ဒီး တုၤမ့ၢ်လၢဒိးန့ၢ်ဘၣ်တၢ်ကစီၣ်လၢပှၤဘၣ်တၢ်ကျီအီၤနးတချုးတဂၤဘျီန့ၣ်ဒီး အတၢ်န့ၣ်အစံၣ်ဃီ အဝဲလဲၤလီၤဃံၤကဒါက့ၤဝဲဒၣ်လၢ กิ่งแก้ว 41 အကျဲခိၣ်ထီးန့ၣ် အဃိန့ၣ်ဒီး တၢ်ကဲထီၣ်သးကန့ၣ်ဘျီဒီး ပှၤလၢအမၤစၢၤတၢ်ဘၣ်ကရီလဲၤဝဲဒၣ်ဆူပှၤလၢအဘၣ်ဒိနးတချုးတဂၤအံၤအအိၣ်န့ၣ်လီၤ. တၢ်ကစီၣ်တဲဝဲဒၣ်လၢလဲၤတုၤဘျီန့ၣ်ဒီး ထံၣ်ဘၣ်ဝဲဒၣ်ပှၤတဂၤအံၤ အမံၤလၢ စီၤကါလါစတိၣ် အသးအိၣ် 27 နံၣ် မ့ၢ်ပှၤကီၢ်ပယီၤဖိတဲဝဲဒၣ် တၢ်ကစီၣ်န့ၣ် တဲဝဲလၢဘၣ်တၢ်ကျီအီၤလၢအလိၤအယီၢ်န့ၣ် တဘျုးတီၤညါ အစုဒီးပှၤကျီ အခီၣ်ဒီးပှၤကျီ အချၢဃံအလိၤအယီၢ်အအဲၣ် ကုၢ်လံကုၢ်လဲၤကလးတဲဝဲဒၣ် တၢ်ပလီၢ်န့ၣ် တဆူဆူတဖးလဲၢ်ခံဆူဆူတဖးလဲၢ်အံၤ တၢ်တခါန့ၣ် နီၣ်ဘၣ်လၢပှၤ သးကကၣ်လီၤညၣ်ကိၣ်ပှၤဂဲၤဝဲဒၣ်ဃီ အတၢ်န့ၣ် ဟဲစးပိၢ်စၢ်ကန့ၣ်လီၤ ယကနၣ်ဃီန့ၣ် လီၤဆီဒၣ်တၢ်တဲဝဲဒၣ်အခီၣ်လၢအဆွဲတကပၤန့ၣ် ပှၤကျီဒ်ဘူးကတူာ်ဃီဒီး အိၣ်တ့ၢ်ဂၤဘ့ၣ်လီၤ တဲဝဲဒၣ်မုာ်တၢ်က့ၤ တၢ်တခါအံၤဒုး ယကနၣ်ဃီပှၤဝဲဒုး ကဘၣ်ကဲထီၣ်ဟဲဒ်ခဲလံ မ့ၢ်မူနာ်က့ဂ့ၤဒုး တၢ်တခါတၢ်လီၤပျံၤ ဝံၤဘျီန့ၣ်ဒီး တဲဝဲဒၣ် ပှၤလၢအလဲၤမၤစၢၤတၢ်န့ၣ် ပှၤကွၢ်ဝဲတၢ်မိၢ်တလိၤဘၣ် တၢ်တခါဒုးတၢ်ဘၣ်ဒိဖးန့ၣ်ဒီး အဃိန့ၣ်ဒီး ဘၣ်ကရီကိးဝဲဒၣ်တၢ်ဆါဟံၣ်လၢအအိၣ်ဘူးဖဲန့ၣ် ကိးဝဲဒၣ် กู้ชีพ โรงพยาบาลจุฬารัตน์ 9 Airport ဖဲန့ၣ်ဒုး တၢ်ဆါဟံၣ်တဖျၢၣ်ဒုးအိၣ်ကဒါက့ၤလၢကျဲမုၢ် အဝဲဒၣ် ဝၢ်ကျဲမုၢ်ဖးဒိၣ်ဝၢ်လၢန့ၣ်တကပၤမး အဃိသတးဒီးန့ၣ်ဒီး အိၣ်ဘူး area ဖဲန့ၣ်လီၤ. ဝံၤဘျီန့ၣ် တဲဝဲဒၣ်တၢ်ဆါဟံၣ်တဖျၢၣ်န့ၣ် ဘၣ်ကရီ ဟဲမၤစၢၤဝဲဒၣ်ပှၤလၢအဆိက့ အဆိက့တမ့ၢ်ဘၣ် ပှၤလၢဘၣ်တၢ်ကျီအီၤဘၣ်ဒိနးတချုးတဂၤအံၤ ဝံၤဘျီန့ၣ်ဒီး ဘၣ်တၢ်လဲၤဆှၢကဒါက့ၤအီၤလၢတၢ်ဆါဟံၣ် โรงพยาบาลบางพลี လၢအအိၣ်လၢဟီၣ်ကဝီၤတၢ်ပၢဖဲန့ၣ်မး အိၣ်ဝဲဒၣ်လၢ บางพลี အတၢ်ပၢဒီး ပှၤလဲၤဆှၢကဒါက့ၤ အဝဲစီၤကါလါစတိၣ်တဂၤအံၤလၢ บางพลี အတၢ်ဆါဟံၣ်န့ၣ်လီၤ. ဝံၤဘျီန့ၣ်ဒီး ပှၤလဲၤသံကွၢ်ဝဲဒၣ်တၢ်ပိာ်မုၣ်လၢအမ့ၢ်ဝဲဒၣ်စီၤကါလါစတိၣ်အတၢ်အဲၣ်တီန့ၣ် ကိးလိာ်ကွဲဝဲဒၣ်အမံၤလၢ นางสาวนิ အသးအိၣ်ဝဲအနံၣ် 30 အခီပညီအဝဲညါပှၢ်န့ၢ်ဝဲဒၣ်စီၤ Carlos Stone န့ၣ် 3 နံၣ်, အဝဲ Carlos Stone န့ၣ် အိၣ် 27 နံၣ်ဒီး အဝဲအိၣ်အနံၣ် 30 တဲဝဲဒၣ် နါစၢ်နံၣ်န့ၣ် မ့ၢ်ဝဲဒၣ်ကီၢ်ပယီၤမုၣ်ဖိတဂၤ လၢအဆါဝဲဒၣ်တၢ်လၢကွ့ၢ်တ့ၢ်ဝဲဆဲ တဲဝဲဒၣ် ဝံၤဘျီန့ၣ်ဒီး အဝဲတဲဝဲဒၣ်ကကါအံၤ တၢ်တနံၤန့ၣ်ဒီး အဝဲတဲပၠးဝဲဒၣ် ဒီးပှၤမၤတၢ်ကစီၣ်လၢအဝဲဖုးသံပျီၢ်ဂီၤဘၣ်အသးလီၤ. တဲဝဲသးတၢ်ပိာ်ခွါ စီၤ Carlos Stone လၢသးသ့ၣ်ညါလီၤအသးအံၤန့ၣ် တဲတက့ၢ်တဲတကိးတၢ်န့ၣ်တတဲာ်တတီလံ. တၢ်တနံၤညါန့ၣ်ဒီး တၢ်ဟဲအိၣ်သးတဲဝဲ ဒီးတၢ်ဟဲအိၣ်သးဘျီဒီး သးဝဲဃီသးဆါတၢ်လၢကွ့ၢ်တ့ၢ်ဝဲဆဲန့ၣ်ဒီး သးတူၢ်လိာ်ခီၣ်ဆၢအီၤလၢကွ့ၢ်တ့ၢ်ဝဲဆဲန့ၣ် လဲၤဆ့ၣ်နီၤအီၣ်မ့ၤပှၤဝံသးစူၤအီၣ်ကွ့ၢ်တ့ၢ်ဝဲဃီ တဆိကမိၣ်ဆိကမးတၢ်နီတမံၤဘၣ်တဲဝဲဒၣ်. မ့မ့ၢ်လၢပှၤလၢအကျီတၢ်တဂၤန့ၣ် တဲဝဲ အဟဲအီၣ်တၢ်ဖဲန့ၣ်က့ၤလီၤ. အဟဲအီၣ်တၢ်ဘူးဘူးလိာ်သးလၢကွ့ၢ်တ့ၢ်ဝဲဆဲန့ၣ် ဝံၤဘျီန့ၣ်ဒီး တၢ်ကစီၣ်န့ၣ်တဲဝဲဒၣ်ကကါအံၤ အဝဲဒၣ် တဲဝဲဒၣ်တၢ်ပိာ်ခွါလၢအကျီတၢ်တဂၤန့ၣ် ဟဲအီၣ်တၢ်အဆဲဘူးလိာ်သးဒီးကွ့ၢ်တ့ၢ်ဝဲဆဲ တၢ်ပိာ်ခွါတဂၤအံၤ ပှၤလၢအကျီတၢ်တဂၤန့ၣ် အီၤတဲဝဲ အတၢ်ဟဲအီၣ်ကွ့ၢ်တ့ၢ်ဝဲလၢသးဆဲတဘျုးဘျီက့ၤ အတၢ်ဟဲစးအဲၣ်သး ထီဘိထီဘိလီၤ. ဘၣ်ဆၣ်နာ်က့ဒီးသးတကနၣ်ဃုာ်အီၤဘၣ်. ဘၣ်ဆၣ်နာ်က့ဒီးတနံၤညါအံၤန့ၣ် တဲဝဲ ဘၣ်အတီၤဒီးလၢ အဝဲဒၣ်ပှၤကျီတၢ်တဂၤန့ၣ် အဟဲအီၣ်တၢ်ဆဲ အဟဲအီၣ်ဝဲဒၣ်တၢ်ယဲၢ်အဆဲ ဘူးလိာ်သးဒီးကွ့ၢ်တ့ၢ်ဝဲဆဲလၢသးဆါတၢ် အတၢ်ထံၣ်ဝဲဒၣ်သးတၢ်ပိာ်ခွါဟဲဆ့ၣ်နီၤအီၣ်တၢ်ဖဲန့ၣ်ဘျီန့ၣ်ဒီး သးဆ့ၣ်နီၤဒီးအီၤ ဘၣ်ဒီးကံလံအစးသၢ တၢ်အံၤ ပှၤတအဲၣ်အီၤဘၣ်နာ်က့လၢအကျိၤကျါဒၣ်ဝဲန့ၣ် ကံလံအစးက့ၤ ဒီးမ့ၢ်လဲၤကလၢထီၣ်ဂ့ၤဃဲၤလဲၤတိၢ်တဘ့ၣ်ဖဲလဲၣ်သ့ၣ်ညါဘၣ် ဟဲကဝံဃီၤဝဲဒၣ်ရၤရၤရၤကလၤပကျီဘျ့ဘျံးဝဲဝဲတဂၤ အီၣ်ကွ့ၢ်တ့ၢ်ချုးလၢ် ကံဝဲဒၣ်န့ၣ် တဲဝဲ ကံဝဲဒၣ်ဝံၤဘျီဒီး လဲၤလီၤဃံၤဝဲဒၣ်လၢကံၣ်ကဲၣ် မူကီၢ်ကျဲ ကံၣ်ကဲၣ် 41 အခိၣ်ထီၣ်န့ၣ် ကံဝဲတကဲလၢၤဘၣ် တဲဝဲ ကျီဝဲဒၣ်သးတၢ်အဲၣ်တီစီၤ Carlos Stone န့ၣ် တဘျုးတီၤ တၢ်ကစီၣ်န့ၣ် ကွဲးဝဲဒၣ်ဆူမဲာ်ညါ ကွ့ၢ်တ့ၢ်ဝဲဆဲကစၢ်ဃီန့ၣ်ဒီး အဝဲပာ်ဖျါထီၣ်စ့ၢ်ကီးအတၢ်ထံၣ် တဲဝဲတၢ်ဂ့ၢ်တၢ်ကျိၤန့ၣ် ဘၣ်တဘၣ်န့ၣ် ကမ့ၢ်ဝဲဒၣ်လၢကံလံအတၢ်ဂ့ၢ်တၢ်ကျိၤ ယိၤကိးဝဲဒၣ် หึงหวง ဘၣ်မနုၤဃိသတးလဲၣ် တဲဝဲဒၣ်ပှၤကျီတၢ်တဂၤအံၤန့ၣ် အဟဲကွၢ်ဂ့ၤဝဲဒၣ် နါစၢ်နံၣ် တၢ်လၢနါစၢ်နံၣ်န့ၣ် မ့ၢ်ပိာ်မုၣ်လၢအဒိၣ်တၢ်ဂ့ၤ အတၢ်ဟဲဃ့ဝဲဒၣ်နါစၢ်နံၣ်အ phone number န့ၣ် တဘျုးဘျီညါ แต่ฝ่ายหญิงไม่เล่นด้วย เพราะมีแฟนหนุ่มคนนี้อยู่แล้ว နါစၢ်နံၣ်န့ၣ် တီဒီးအတၢ်အဲၣ်တီစီၤ Carlos Stone တဲဝဲ တကနၣ်ဃုာ်ဝဲဒၣ် တၢ်ပိာ်ခွါလၢဟဲကျီတၢ်တဂၤအံၤဘၣ်. ဘၣ်မနုၤဃိသတးလဲၣ် တဲဝဲဒၣ်အတၢ်အဲၣ်တီအိၣ်လံဒီး တအဲၣ်ဆီၣ်ဘံၣ်အဲၣ်ဆီၣ်ဘၢ အဲၣ်ခံကထၢ အဲၣ်ခံဂၤအဲၣ်သၢဂၤဘၣ်. အဲၣ်ထဲ Carlos Stone တဂၤလီၤ. တၢ်ကိးလၢ Carlos Stone ဂီၢ်ဃီ တၢ်အံၤဟဲအိၣ်ပိာ်မုၣ်ဒီး ပှၤကျီလၢယဲဒုးတၢ် လၢခံဘျီဒုးကဲထီၣ်လီၤဘၣ်ပျးလီၤတၢ်တခါ ယကနၣ်ဃီဒုး အဃိသတးဒီးန့ၣ်ဒီး အဝဲန့ၣ်ပှၤဆဲကစၢ်န့ၣ် ပာ်ဖျါထီၣ်ဝဲဒၣ် ကကန့ၣ် ဘၣ်တဘၣ်န့ၣ်ဒီး တဲဝဲဒၣ်လၢကကံလံအစဝဲဒၣ် တၢ်ပိာ်ခွါလၢဟဲမၤဘူးဝဲဒၣ်နါစၢ်နံၣ်တဂၤန့ၣ် အဃိန့ၣ်ဒီး အဝဲထုးထီၣ်ဝဲဒၣ်ဃဲၤဒီးဂဲၤကလံၣ်ပၣ်ဝ့ၤဒီးကျီဝဲဒၣ်စီၤ Carlos Stone တၢ်ဂ့ၢ်တၢ်ကျိၤန့ၣ် ကဟဲလၢကံလံအစလီၤ. ဝံၤဘျီန့ၣ်ဒီး လၢပၢၤကီၢ်တကပၤဃီန့ၣ်ဒီး ကွဲးက့ၤဝဲဒၣ်ဆူမဲာ်ညါတစဲး တဲဝဲ อย่างไรก็ตาม ทางด้านเจ้าหน้าที่ตำรวจได้ลงพื้นที่หาเบาะแสของผู้ก่อเหตุ ပှၤဝဲကျီတၢ်ဝံၤကံၣ်ဧဲ တၢ်ကစီၣ်တဲဝဲဒၣ်လၢပှၤဘၣ်မူဘၣ်ဒါန့ၣ်ဒီး ဘၣ်ဟဲလီၤဝဲဒၣ် လၢတၢ်လီၢ်တၢ်ကျဲ ဘၣ်ဟးဃုဝဲဒၣ်တၢ်အုၣ်သး ဟးသံကွၢ်သံဒိးစးပၠးကွၢ် ပှၤလၢအကျီတၢ်တဂၤအံၤ မ့ၢ်အအိၣ်အဆိးလီၢ်ဖဲလဲၣ်. ဝံၤဘျီန့ၣ် တဲဝဲဒၣ် ไปตรวจสอบกล้องวงจรปิดบริเวณหน้าร้านสะดวกซื้อ และร้านค้าใกล้เคียงเพื่อติดตามตัวมาดำเนินคดีตามกฎหมาย ဘၣ်လူၤဆ့ၣ်ကဒီးဝဲဒၣ် camera လၢအအိၣ်ဝဲဒၣ်လၢကျဲကပိာ်ကျဲကပၤဖဲန့ၣ်သ့ၣ်တဖၣ်န့ၣ် ဒ်သိးဒီးကလူၤဖီၣ်ဝဲဒၣ် ပှၤအၢပှၤသီလၢအကျီတၢ်လီၤပျံၤလီၤဖုးတဂၤအံၤ ဒ်သိးဒီးကဟဲက့ၤလိာ်ဘၢလိာ်ကွီၢ်ဝဲဒၣ် လၢရူလၢတ့ၢ်န့ၣ်လီၤ. တၢ်ကစီၣ်န့ၣ် ကွဲးဝဲဒၣ်တုၤဖဲန့ၣ်န့ၣ်လီၤ. အဃိသတးဒီးန့ၣ်ဒီး မၤတဘၣ်ဘၣ် ယဆိကမိၣ်သးန့ၣ်ဒုး ခံဂၤလၢာ်လီၤ. ပိာ်မုၣ်မ့ၢ်ဂ့ၤ ပိာ်ခွါမ့ၢ်ဂ့ၤ တဆိကမိၣ်လၢအတၢ်ထံၣ်လိာ်သး တဘျီညါအံၤ ကကဲထီၣ်တၢ်လီၤပျံၤလီၤဖုး တၢ်ဘၣ်ဒိဘၣ်ထံးနးနးကလံၤကကးအံၤဘၣ်. ဘၣ်ဆၣ်သနာ်က့န့ၣ်ဒီး ကဲထီၣ်တ့ၢ်လံအသး ဒီးအဝဲတဂၤနာ်က့ဒီး ပှၤမ့ၢ်တအဲၣ်အီၤဘၣ်ဒီး မၤကွၢ်တသးကန့ၣ်တဂ့ၤ တၢ်အံၤ ပှၤပိာ်မုၣ်ဒီး တမ့ၢ်အိၣ်ထဲနါစၢ်နံၣ်တဂၤ အိၣ်ဒီဒူၣ်ညါဒီး ဘၣ်ဆၣ်နာ်က့ဒီး တၢ်တခါအံၤတၢ်ကီက့ၤ ယဆိကမိၣ်သးဘၣ်ဒီး တၢ်ကဘျးဘၣ်မဲာ်လၢနါစၢ်နံၣ်တဂၤန့ၣ်လီၤ. သးကွၢ်ဂ့ၤတၢ်တဂၤအံၤလီၤ. ဘၣ်ဒီးနကမၤဝဲကန့ၣ်, ဒီးနကွၢ်မ့ၢ်ဂ့ၤဒီး နမၤနၢၤအသးသၢ, ယိၤတဲဝဲဒၣ် ทำให้เขา ชนะใจเขาให้ได้ ကန့ၣ်မး, ဒ်သိးဒီးသုတကဲထီၣ်တၢ်ဒ်အံၤတဂ့ၤ, ဒီးအဝဲဃုထၢဝဲဒၣ်ကျဲလၢအတဘၣ်တပိၤဘၣ်တဘိဘျီ မၤဘၣ်ဝဲလဲၣ်. အဝဲအံၤမ့ၢ်ဝဲဒၣ်တၢ်ဂ့ၢ်တၢ်ကျိၤလၢအကဲထီၣ်ဝဲဒၣ်အသးလၢ အနီၢ်ကီၢ်န့ၣ်လၢ สมุทรปราการ တမ့ၢ်လၢဘီကီးဘၣ်, လၢ สมุทรปราการ အဟီၣ်ကဝီၤဘူးလိာ်သးဒီး สุวรรณภูมิ ကဘီယူၤပျီ ဟီၣ်ကဝီၤဖဲဖဲန့ၣ်န့ၣ်လီၤ. ပာ်ဖျါဒုးသ့ၣ်ညါတံၤဖိသကိးဖိထဲအံၤလီၤ. တၢ်ဘျုး.